ဆၢဂ့ၤဆၢဝါဘၣ်ယပှၤကလုာ် ပှၤကညီလၢကီၢ်ချၢကီၢ်ပူၤ ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, ဂီၤလၢအဂ့ၤ ဟါလၢအဂ့ၤဒီး နၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ အီၣ်ကၢအီပှဲၤ အိၣ်ကၢအိၣ်ခိးအိၣ်ကၢအိၣ်ဖိးန့ၣ် မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုနီၤလီၤ. အိၣ်ဆိးလါစဲး ဖျီဖိဆှီဖိ စဝါဒံခါ စးမၤမၤလံကီနီၤ. တဂီၤညါန့ၣ် တၢ်ကစီၣ်လၢ သုးခိၣ်မံမံဖိဒိးန့ၢ်ဘၣ် လၢကီၢ်ရ့ၣ်ဘျၢဒွဲၣ်သုးက့လွံၢ်န့ၣ်လီၤနီၤ. ဒုၣ်ဒါ ဒုၣ်ဒါအိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤလၢဒၣ် ကထီၣ်ဝဲဒၣ် ဒီးကတ့ထီၣ်ဝဲဒၣ်ကျဲ စးထီၣ်လၢဝ့ၢ်တၢ်အဲၣ်ဒီး တုၤလၢမ့ၢ်တမံၤခံ ဒုၣ်ဒါန့ၣ် ခဲကနံၣ်န့ၣ်မး ပကတဲလၢန့ၣ် ဆှၢထီၣ်ဝဲဒၣ် ဆှၢလီၤဂာ်ဆှၢထီၣ် ဆှၢထီၣ်ဝဲဒၣ်အပှၤစုဒဝဲၢ် လၢဘျဲးခီတကပၤနီၤ ဆှၢထီၣ်ဝဲအပှၤစုဒဝဲၢ် ဒီးကမၤပှဲၤဝဲဒၣ် ပကတဲယဲလဲၣ်န့ၣ် အနီၣ်ဂံၢ်နီၣ်ဒွး မံပှဲၤဒီးအဂၤ 500 န့ၣ် ပကတဲလဲၣ်န့ၣ် အဝဲသ့ၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤလၢဒၣ် ကတ့ထီၣ်က့ၤဝဲဒၣ်ကျဲ လၢဒၣ်စးထီၣ်ဒီးဝ့ၢ်တၢ်အဲၣ် ဒီးတုၤဒီးလၢဒၣ်မ့ၢ်တမံၤခံ အဃိန့ၣ် ဒုၣ်ဒါဒီးယိၤဃီဒီးနီၤ ပယီၤဒီးယိၤဃီန့ၣ် ဖီၣ်လိာ်သးစု လၢကတ့ထီၣ်က့ၤဝဲဒၣ်ကျဲ မ့ၢ် ဒုၣ်ဒါအိၣ်ဖဲ ဒုၣ်ဒါန့ၣ်ဟဲတုၤဝဲဝ့ၢ်တဝဲၢ်ဒီး ကတုၤလၢကၠီမဲဒီ သ့ၣ်အဆှီန့ၣ်လံ ဒ်သိးယဒိးန့ၢ်ဘၣ်တၢ်ကစီၣ်အသိး မ့မ့ၢ်သ့ၣ်အိၣ်ဖဲ စကစ 8 ဂၤ အဃိန့ၣ်ဒီး အဃိန့ၣ် ပဝဲဒၣ်ပှၤဖီၣ်တၢ်စုကဝဲၤဖိ ပကဘၣ်အိၣ်ဒီး ပကတဲလဲၣ်န့ၣ် တၢ်ပလီၢ်သးနီၤ, ဒီးပကဘၣ်အိၣ်ဒီးတၢ်ဘံၣ်တၢ်ဘၢလၢအဂ့ၤ, ဒီးဒ်သိးဒီးသု ပကတဲလဲၣ်န့ၣ် ဒ်ဒုၣ်ဒါသုတနုာ်လီၤဆူပဟီၣ်ကဝီၤ တန့ၢ်တဂ့ၤအသိး, ပကဘၣ်အိၣ်ဒီး ပတၢ်ဘံၣ်တၢ်ဘၢစ့ၢ်ကီးလီၤနီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဒုၣ်ဒါဃီန့ၣ် ခီဖျိလၢ မ့ၢ်တမံၤခံ စံးအတၢ်ဟဲနုာ်ဟးထီၣ်ခီဖျိလၢတအီၣ်ဘၣ်ဝဲလၢၤဘၣ်အဖီခိၣ်, ဒီးတဒိးန့ၢ်ဘၣ်ဝဲလၢအဖီခိၣ်, ဒီးဒွးဝဲဒၣ်လၢဒၣ် တအီၣ်ဘၣ်ဝဲလၢအဖီခိၣ်န့ၣ် အဝဲသ့ၣ် မၤဟးဂူာ်မၤဟးဂီၤက့ၤဝဲဒၣ် တၢ်သူၣ်ထီၣ်ဖဲ မ့ၢ်တမံၤခံန့ၣ်နီၤ. အဃိန့ၣ်ဒီး ပကတဲဒ်လဲၣ်ဒုၣ်ဒါဃီန့ၣ် အတၢ်တိာ်အတၢ်ရဲၣ်တၢ်ကျဲၤဒၣ်ကဘှီဂ့ၤထီၣ်က့ၤဝဲဒၣ် ကျဲ, ဒီးအဝဲသ့ၣ်ကစးထီၣ်နုာ်လီၤက့ၤဝဲဒၣ်, အဃိန့ၣ်ယိၤဒီးပယီၤ ဒီးရူၡါဖီၣ်လိာ်သးစု လၢကနုာ်လီၤဝဲဒၣ်ဟီၣ်ကဝီၤဝဲန့ၣ်, ဒီးကမၤဝဲဒၣ်စံးဘှီယ့, ကမၤဝဲဒၣ်မုၢ်ကျိၤဝဲၤကွာ် ဒီးအတၢ်တိာ်အတၢ်ရဲၣ်တၢ်ကျဲၤဃီန့ၣ်လၢဒၣ် မ်ခံဘီတဘီလၢ ကတီၤထီၣ်ဝဲထံ, ဒုၣ်ဒါမၤအါထီၣ်ဝဲအနီၣ်ဂံၢ်နီၣ်ဒွးမံးနံး 3 ပျၢၤန့ၣ်, ဒီးဒုၣ်ဒါဟံးန့ၢ်ဝဲတၢ်ဘံၣ်တၢ်ဘၢမံးနံး 3 ပျၢၤန့ၣ်, အတၢ်တိာ်အတၢ်ရဲၣ်တၢ်ကျဲၤယဲန့ၣ်, ကဘှီဂ့ၤထီၣ်က့ၤကျဲ, ခံဘီတဘီန့ၣ် ကတီၤထီၣ်က့ၤဝဲထံနီၤ, ဒ်သိးအဝဲသ့ၣ်အတၢ်တိာ်အတၢ်မုၢ်လၢ်တ့ၢ်လၢအပူၤကွံာ်န့ၣ် တမၤဟးဂီၤဝဲဒံးဘၣ်, တမၤဟးဂီၤဝဲဒံးဘၣ်. အဝဲသ့ၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤပှဲၤပှဲၤလီၤ. ဒီးပကတဲလၢဒၣ် ပှၤကိးလၢကီၢ်ပယီၤဒီး ပှၤတကိးလၢကညီအကီၢ်ဒီး အဃိဒီးဒုၣ်ဒါဟးဒီး အတၢ်တိာ်တၢ်ရဲၣ်တၢ်ကျဲၤပှဲၤပှဲၤ, အဃိန့ၣ်မၤအါဒၣ်နီၣ်ဂံၢ်နီၣ်ဒွးမံ မ့ၢ်ထီၣ်ဘးဒုး အတၢ်တိာ်တၢ်ရဲၣ်တၢ်ကျဲၤလၢလၢပှဲၤပှဲၤလီၤ. အိၣ်လၢလၢပှဲၤပှဲၤလီၤ. ကနုာ်လီၤဝဲဟီၣ်ကဝီၤဝဲန့ၣ် ဒီးကစးထီၣ်မၤဝဲအတၢ်ဖံးတၢ်မၤလီၤ. အဃိန့ၣ်မ့မ့ၢ်လၢ ရူၡါကဟဲနုာ်လီၤဖးယံာ်လံ, ဘၣ်ဆၣ်န့ၣ်ခီဖျိလၢ ပကတဲလၢန့ၣ် အတၢ်ဖံးတၢ်မၤဃီန့ၣ် တကဲထီၣ်လိၣ်ထီၣ်လိၣ်ထီဘၣ်အဃိန့ၣ် အဝဲသ့ၣ်ပှံၢ်ထီၣ်လံ, ပှံၢ်ထီၣ်ဒီး ပ KNU မ့ၢ်ဂ့ၤ, ပှံၢ်ထီၣ်ဒီးယိၤမ့ၢ်ဂ့ၤ, ပှံၢ်ထီၣ်ဒီးပယီၤမ့ၢ်ဂ့ၤ, အဃိန့ၣ်အဝဲသ့ၣ် တၢ်သၢဒုန့ၣ်ဖီၣ်လိာ်သးစု, ဖီၣ်လိာ်သးစုလၢဒၣ် ကနၢၤလၢပဟီၣ်ကဝီၤဝဲန့ၣ်, ဒီးပ KNU ဒီးပကတဲလဲၣ်န့ၣ် ယိၤ ပယီၤ ရၢၡါ လွံၢ်ဖု လွံၢ်ဒူၣ်ဝဲန့ၣ်နီၤ, အဃိန့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်ဒ်သိးနီၤ, ပကတဲဒ်လဲၣ်န့ၣ် ဒုၣ်ဒါဒုန့ၣ် ပာ်ဖှိၣ်ဒၣ်သး, မ့ၢ်ပှဲၤဒၣ်ပှၤ 500 န့ၣ် ကစၢ်ထီၣ်ထီၣ်တၢ်လီၤ. ကစၢ်ထီၣ်ဝဲဒၣ်ကျဲဝဲန့ၣ်လီၤ. ကစၢ်ဒီးစံးပျီဝဲဒၣ်, စးထီၣ်လၢဝ့ၢ်တၢ်အဲၣ်ဒီး တုၤလၢမ့တမံၤခံန့ၣ် ကျဲန့ၣ်ကစံးပျီထီၣ်ဝဲလီၤ. အဃိန့ၣ် အိၣ်ဒၣ်က့ၤပလီၢ်ဘၣ် ပှၤဖီၣ်တၢ်စုကဝဲၤဖိနီၤ, ဒီးဒ်သိးဒီး ယဒိးန့ၢ်ဘၣ်တၢ်ကစီၣ်အသိးလီၤနီၤ. အဃိန့ၣ် ဒုၣ်ဒါန့ၣ်အိၣ်ဒီးအတၢ်တီအတၢ်ရဲၣ်တၢ်ကျဲၤလၢလၢပှဲၤပှဲၤလီၤ. အဃိန့ၣ် လၢ စးထီၣ်လၢဒၣ်မဲာ်တမံၤခံဒီးတုၤလီၤလၢထံထးခီန့ၣ် အဝဲန့ၣ်ယိၤကဘၣ်ဟံးန့ၢ်မူဒါ ဘၣ်ထွဲလၢကျဲဃီ, ဘၣ်ထွဲလၢကျဲဃီတကပၤ, အဝဲန့ၣ်ယိၤကဘၣ်ဟံးန့ၢ်မူဒါလၢလၢပှဲၤပှဲၤလီၤ. စးထီၣ်ဖဲဒၣ်ဝ့ၢ်တၢ်အဲၣ်ဒီးတုၤလီၤလၢထံထးခီန့ၣ် အန့ၣ်ပယီၤကဘၣ်ဟံးန့ၢ်မူဒါ လၢကဘၣ်မၤဂ့ၤတဂ့ၤဝဲကျဲဝဲန့ၣ်, အဃိန့ၣ် အဝဲသ့ၣ်နီၣ်ထီၣ်ဝဲထံဖိကီၢ်ဖိဒီးကမျၢၢ် ဖဲဟီၣ်ကဝီၤဝဲန့ၣ်, အဃိန့ၣ် အဝဲန့ၣ်စးထီၣ်နီၣ်ဝဲဒၣ်ဖဲဒၣ် မဲာ်တမံၤခံ မဲာ်တမံၤထးန့ၣ်လီၤ. ခါဆူညါန့ၣ် ကစးထီၣ်နီၣ်ဝဲဒၣ်တၢ်ကတုၤတၢ်လီၢ်ဖဲလဲၣ်ဒုးတဲတဘၣ်ဘၣ်. ယဆိကမိၣ်ဒုးတုၤလၢစးထီၣ်လၢဝ့ၢ်တၢ်အဲၣ်ဒီးတုၤလီၤလၢဒၣ် ထံထးဒုး တဲသဝီဖိဒုးကနီၣ်ထီၣ်ဝဲခဲလၢာ်လီၤ. ကနီၣ်ထီၣ်ဝဲခဲလၢာ်ဒီးအဝဲသ့ၣ်ကနၢၤလီၤလီၤ. အံၤဒိးဒုးသ့ၣ်ညါသုဒ်လီၤနီၤ. ကဲတၢ်ဘျုးဒိၣ်မးလီၤနီၤ, တဂီၤယတၢ်ကစီၣ်လၢယဒိးန့ၢ်ဘၣ်သ့ၣ်တဖၣ်န့ၣ်, ဒီးယဒုးသ့ၣ်ညါဝဲယပှၤကလုာ်ကီၢ်ချၢကီၢ်ပူၤ, ဒ်သိးဒီးကသ့ၣ်ညါထွဲအသိးလီၤနီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ.